အိၣ်မုာ်ဆိးပၢၤနီၤ ဟဲတိၢ်နီၣ်လီၤစးဒီးလံ ယၤနီၢ်ဖဲစးဒီး မဲၢ်အီၣ်စီၤနီၤ ဟါမၢ်ဖးစံး ပညီစးဖံနီၤ ယၤလၢလံၤကါ တနံၤညါ ပကဟဲတဲအီၤလၢပှၤကညီတတးမး သးဃ့ပသးလဲၤလၢကံၢ်ဟံၣ်ပူၤနီၤ လဲၤကံၢ်ဒိးဖံဖံတု ပထီၣ်ကစၢၢ်န့ၣ် ဘယကးန့ၣ်ဂ့ၤမုာ်ကတၢၢ် ပမ့ၢ်အိၣ်လၢဝ့ၢ်ပူၤန့ၣ် တခုအဒု အိၣ်န့ၣ် နါဒ့ပူကိးဟ့လၢာ် မဲၢ်ချံဒီးကိးဟ့လၢာ်နီၤ နလဲၤအိၣ်လၢကစၢၢ်န့ၣ် မုၢ်နၤခီန့ၣ် နတထံၣ်ဒၣ်အီၤဒီး နကဲအိၣ်လၢဝ့ၢ်ဝဲ နတထံၣ်တနီတမံၤလၢၤ ယကဟဲအိၣ်ဝဲ တုၤလၢဖံဖံဒၢလံနီၤ ဖံဖံဂၤအဖိအလံၤရၣ်ကျါ ဟဲ ဘူးကလုာ်ခီ အိၣ်လၢတဂၤခံကလါတနံၤ ဒိထီၣ်န့ၣ်စံး မုၢ်ကံၢ်စုန့ၣ် ဘၣ်အိၣ်ဘၣ်မၤဒီးစံးနီၤ စံးလၢပျၢၤဒ်သိးလၢပှၤကညီဒိထီၣ်န့ၣ် ယီၤခဲန့ၣ် တပီၣ်အိၣ်လၢၤဘၣ် မ့ၢ် မုၢ်ကံၢ်စုန့ၣ် ပှ့ၤလီၤလၢဝ့ၢ်လၢထီၣ်လၢကစၢၢ်လီၤ စံးစံးလၢနကထံၣ်လၢပှၤဒိထီၣ်တၢ်နီၤ ခဲအံၤ မၤဒီးထီတဒုနီၤ ဖိလံၤကးတၢ်အီၣ်ဝံၤဝံၤဒီး အိၣ်ကစၢၢ်ဒီးမုာ်တုၤတခါဃီလီၤ အီၣ်ဒ်ထီစိန့ၣ် မဲာ်သးကကဲထီၣ်ဝဲထီၣ်ဃီ အံၤဃးဒီးဘူးလၢပကကံၢ်စုဃီနီၤ မၤန့ၢ်လုၢ်ဖီအီၣ်တၢ်ဝံၤလံ ကီၢ်ဖိၣ်ဝ့ဖိလံၤကီၢ်ကးလၢမ့ၢ်အိၣ်လၢခလးဒ့မ့ၢ်တၢ်ဟဲကံၢ်စုနီၤ စက ကံၢ်ဒိၣ်ဖံဖံစု ကံၢ်ဒိၣ်စုဒီး စၢနံၣ်ဧါမ့ၢ်တၢ်ဟဲကံၢ်တလးနီၤ န့ၣ် ပစးမုၢ်စ့ၢ်ကွၢ်လၢဘယကးကံၢ်စုနီၤ ခဲအံၤဂၤ ကၠိမုၢ်ဂၤ ကၠိမုၢ်ဂၤ คนที่สอง နီၤ ဒီးကီၢ်လၢမုၢ်ဂၤအံၣ်ဖး คนสวย န့ၣ်တကူန့ၣ် တခဲဒၣ် ကွၢ်ဒီးကးဘယကးနီၤ စံးစံးပဟဲတိၢ်ပှၤကညီတထံၣ်ထံၣ်ဒီး က့ၤနၤဒီး နၢ်ဟူဆါတထံၣ်တထံၣ်ထံၣ်က့ၤမး